ဘျုးကစၢ်ယွၤဒိၣ်မး လၢဟ့ၣ်ယၤတၢ်ဂံၢ်တၢ်ဘါ, ဒီးဟ့ၣ်ယၤဒ်မူဒါတၢ်ခွဲးတၢ်လၢကမၤဘၣ်ဒ် ဂီၤမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်တၢ်သ့တၢ်လၢ်ဂံၢ်ဘါလၢအိၣ်ဒီးယၤအဃိဒီးတၢ်ဘျုးလီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး စီၤတံၤသီခရံာ်တၢ်အိၣ်ဖှိၣ် လၢအဲၣ်ဘၣ်ပှၤ, ဒီးကဲမုာ်စ့ၢ်ကီးပှၤလၢပတၢ်ဟဲဒီးရ့လိာ်မုာ်လိာ်, ဘူၣ်သကိးဘါသကိးတၢ်ဒ်သိးအဃိန့ၣ်လီၤ. ဖဲမဟါက ပသရၣ်မုၣ်ဖီထိၣ်ခံ အဝဲဟဲတဲယၤ သရၣ်မုၣ်တဂၤ ဆဲးဖိသးလၢအိၣ် လၢပကဟဲဘါသကိးယွၤလၢ နွံဖးဖီတၢ်ဘါဘၣ်နီၤ, ယကဘၣ်ဟ့ၣ်တၢ်ကစီၣ် မ့မ့ၢ်ဝဲန့ၣ်တၢ်ထုကဖၣ်, ဒီးယပာ်သူၣ်ပာ်သးကစီၣ်ဒီး ဒီးဖဲမဟါတနံၤန့ၣ် သရၣ်မုၣ်တဂၤဟဲတဲကဒီးယၤ ဖိသၣ်ယၢဒ့တၢ်အိၣ်အဃိန့ၣ် ပကွဲမုာ်စ့ၢ်ကီး ဖိသၣ်ယၢဟဲ ဘါသကိးယွၤ ဟဲဒ့စ့ၢ်ကီးတၢ်. ဖဲန့ၣ်န့ၣ် ယတဲဖိသ့ၣ်တဖၣ်, ဖိပလံၤသ့ၣ်တဖၣ်ဒုန့ၣ် အဝဲသ့ၣ်မ့ၢ်ဒၣ် အါတက့ၢ်မ့ၢ်ဒၣ်ယဖိဒိၣ်ယၢလီၤဘၣ်နီၤ, လဲၤခီဖျိလၢထံကီၢ်တၢ်အိၣ်သးဒ်သိးအဃိသတးဒီး အဝဲသ့ၣ်ဟဲအိၣ်ဘၣ်လၢဝ့ၢ်တီအူ, ဒီးမၤလိမၤဒိးဘၣ်တၢ်, ဒီးဒ်န့ၣ်အသိး မၤလိဘၣ်စ့ၢ်ကီးတၢ်ဒ့တၢ်အူသ့ၣ်တဖၣ် ဒီးဘၣ်သ့ၣ်သ့ၣ်န့ၣ် ပသရၣ်မုၣ်သးမံထူအပျဲၢ်ယၢလၢကပာ်ဘၣ်နီၤ ဟဲမၤလိဘၣ်တၢ်ဖဲအံၤလၢအိၣ်ဝဲစ့ၢ်ကီး, ပဖိမုၣ်နီၢ်အဲၣ်စ့ဖီဘၣ်နီၤ အဟဲမၤလိဝဲဒၣ် တယီဖဲအံၤ, ခုၣ်ခုၣ်သ့ၣ်တဖၣ်စ့ၢ်ကီးဘၣ်နီၤ, မ့ၢ်အဂၤသ့ၣ်တဖၣ်န့ၣ် ဟးမၤလိတၢ်တဂၤတပူၤတဂၤတပူၤ, ဒီးအဝဲသ့ၣ်ဟးအိၣ်ဒ်အံၤဒီး ယကွၢ်န့ၣ် တမုာ်ဘၣ်ယၤဘၣ်နီၤ, တဘါယွၤ လၢတၢ်ဘါယွၤအလီၢ်န့ၣ် အဝဲသ့ၣ် တအိၣ်ဘၣ်ဒီး တအိၣ်ဘူးဒီးအသရိာ်စိမိၣ်အဃိသတးဒီး လၢတၢ်သ့တၢ်လၢ်လၢအဝဲသ့ၣ်ဒိးန့ၢ်ဘၣ်သ့ၣ်တဖၣ် ကဘၣ်ဟ့ၣ်ထီၣ်က့ၤဝဲအဂီၢ်န့ၣ် ခီဖျိလၢတအိၣ်ဘူးဒီးသရိာ်စိမိၣ်အဃိသတးဒီး ဟးအိၣ်ဒ်ဒီးယကွၢ်တပျီဘၣ်, ဒီးယမၤကိးဖှိၣ်အဝဲသ့ၣ်တဖၣ် ဒီးလၢတၢ်ပာ်ဖှိၣ်အဝဲသ့ၣ်တဖၣ်ဒီး ဒ့တၢ် တမ့ၢ်လၢအဝဲသ့ၣ်သ့ဘၣ်မ့ၢ်နီၤ, တမ့ၢ်လၢသ့အဃိဘၣ် အဝဲသ့ၣ်တဖၣ်ဂုာ်ကျဲးစၢးဝဲ, ဒီးယစံးဘျုးဘၣ်အဝဲသ့ၣ်လီၤ. တဖဲမဟါကယတဲသုဘၣ်ဟဲဒ့တၢ်ဘၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုး, တၢ်ပျံၤတၢ်ဖုးတဲ, ပမဲာ်ဆှးလီၤ, ပပျံၤတၢ်အီၤ, အိၣ်ထဲ ပမၤတသ့ဘၣ်မ့ၢ်နီၤ, ဒီးယတဲအီၤဖဲမဟါက တဟါညါယတဲအီၤ, တမ့ၢ်လၢပှၤကွဲသုလၢသုကဘၣ်ဟဲပြၢတၢ်ဘၣ်, အခဲအံၤန့ၣ် တမ့ၢ်လၢသုသ့သုဘၣ်အဃိ ပှၤကွဲသုဘၣ်, အခဲအံၤန့ၣ်မ့ၢ်ဒၣ်လၢတၢ်စံးထီၣ်ပတြၢၤကစၢ်ယွၤအဂီၢ်, ဒီးပကပာ်ဒ်အမ့ၢ်တၢ်စံးထီၣ်ပတြၢၤကစၢ်ယွၤဒီးပဟဲ, ဒီးမၤလၤကပီၤသကိးကစၢ်ယွၤ, ဒ်တၢ်သ့တၢ်လၢ်အိၣ်ဒီးပှၤအသိးလီၤ. အဃိသတးဒီး တဘၣ်သးဆံးတဂ့ၤ, တဘၣ်မဲာ်ဆှးတဂ့ၤဘၣ်နီၤ, ယဟ့ၣ်ဂံၢ်ဘါဝဲသ့ၣ်တဖၣ်ဒီးပဟဲသကိးလီၤ. ဒီးယစံးဘျုးဘၣ်ဝဲဒၣ် စီၤသံသီခရံာ်တၢ်အိၣ်ဖှိၣ် လၢအဲၣ်ဘၣ်ပှၤ ဒီးကွဲမုာ်ပှၤအဃိစ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် ဖဲမဟါကယသ့ၣ်ညါလၢယကဘၣ်ဟ့ၣ်တၢ်ကစီၣ်လီၤန့ၣ် ယကဘၣ်ဟ့ၣ်တၢ်မနုၤလဲၣ်, ယဆိကမိၣ်, ယဆိကမိၣ်ထီၣ်ဝဲဒၣ် လံာ်စီဆှံအဆၢသ့ၣ်တဖၣ် ဒီးတၢ်လၢအထီၣ်ဘၣ်ယသးတခါန့ၣ်မ့ၢ်ဝဲဒၣ် တၢ်ဆိကမိၣ်, တၢ်ဆိကမိၣ်သ့ၣ်တဖၣ်အံၤန့ၣ် ဖဲလၢယနီၢ်ကစၢ်ဒၣ်ယဲ တၢ်ဆိကမိၣ်သ့ၣ်တဖၣ်တမံၤဘၣ်တမံၤလၢ တနံၤဘၣ်တနံၤ ပတၢ်ဆိကမိၣ်သ့ၣ်တဖၣ်န့ၣ်မ့ၢ်ဒၣ် ထဲတၢ်ဆိကမိၣ်လၢ အမၤသဘှံးပသး ဒီးဟ့ၣ်ပှၤတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ယထံၣ်ဘၣ်ဝဲဒၣ် လံာ်စီဆှံလၢအမ့ၢ်ဝဲဒၣ် စီၤဒၤဝံးအတၢ်ကွဲးလၢအမ့ၢ်ဝဲဒၣ် ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. လံာ်စီဆှံတဆၢညါအံၤန့ၣ်န့ၣ် ယတူၢ်ရူးဘၣ်, ပတူၢ်ရူးဘၣ်လၢပဖိသၣ်ကဒဲးဘၣ်နီၤ. ဘၣ်မနုၤလၢပဖိသၣ်ကဒဲးန့ၣ် ပပၢ် ဖဲလၢဟးခီတၢ်ဘါတဘျီလၢ်န့ၣ် အဝဲဒၣ်ဖးဝဲဒၣ်လံာ်စီ, ဖးန့ၢ်ပှၤလံာ်စီဆှံအဆၢသ့ၣ်တဖၣ်, ဒီးပတိၢ်နီၣ်ဘၣ်နီၤ, ပတိၢ်နီၣ် ဒီးဖဲ ယဖိပထီၣ်ပှၢ်ဝံၤဃီနီၤ, ဖိခွါအဝဲဆံးခါန့ၣ် အဖုဟဲလီၤအိၣ်သကိးပှၤ, ဖုဟဲလီၤအိၣ်သကိးပှၤဒီး အဖုကဘါယွၤဟးခီန့ၣ် အဝဲဒၣ်ရူဝဲဒၣ်လံာ်စီဆှံဝဲ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အမၤကတၢၢ်ညီဒ်န့ၣ် ဒီးခၢၣ်သးတကျိၤဖိန့ၣ်အိၣ်တ့ၢ်အီၤနီၤ. ပှၤဘါယွၤဝံၤဒီးအဝဲတဲဧါ, အမိၢ်အဖုရူလံာ်စီဆှံမ့ၢ်ကအတၢ်အိၣ်တ့ၢ်တကျိၤ အဝဲတဲန့ၣ်, အဝဲဒၣ်ပာ်သူၣ်ပာ်သးကစီၣ်ရီၤဘၣ်နီၤ. ယတဲန့ၣ်ဒီး ယတဲဘၣ်အဖု, နဖးလံာ်စီဆှံမ့ၢ်ကန့ၣ် လၢအခၢၣ်သးတကျိၤနပာ်တ့ၢ်အဃိသတး နလံၤခွါတဲဘၣ်နီၤ. အဖုတဲဒၣ် မ့ၢ်စ့ၢ်ဒီး သးသးပ့ၤနီၣ် တဲဝဲဒၣ်န့ၣ်ဘၣ်နီၤ. အဃိသတးဒီးယစံးဘျုးကစၢ်ယွၤဒိၣ်မး, လၢလံာ်စီဆှံဖိအဝဲန့ၣ်န့ၣ် မ့ၢ်ဒၣ်တၢ်လၢ ပဒိးန့ၢ်အီၤ, ဒီးမ့ၢ်စ့ၢ်ကီးလံာ်စီဆှံတဆၢလၢအဂ့ၤဝဲကြၢးဝဲဘၣ်ဝဲလၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ထွဲဒီးလံာ်စီဆှံတဆၢညါအံၤန့ၣ် ပသ့ၣ်ညါဘၣ်လၢမ့ၢ်ဝဲဒၣ် စီၤဒၤဝံးအထါ လၢအဝဲဒၣ်ကွဲးဝဲဒၣ် လၢအိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤ လၢအသူၣ်ကံၢ်အသးလဲ လၢအတၢ်အိၣ်မူထီဘိ သ့ၣ်ညါဝဲဒၣ်လၢကစၢ်ယွၤ ပလၢၢ်ဘၣ်ကစၢ်ယွၤ ဒီးပသ့ၣ်ညါလၢ အဝဲဒၣ်သ့ၣ်ညါဝဲဒၣ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်, ကစၢ်ယွၤအတၢ်သူၣ်ကညီၤသးကညီၤ, ဒီးကစၢ်ယွၤအတၢ်မၤဂ့ၤသ့ၣ်တဖၣ်အံၤန့ၣ် ထီဘိန့ၣ် အဝဲဒၣ်ဆိကမိၣ်ထီၣ်ဝဲဒၣ်, ဆိကမိၣ်ထီၣ်ဝဲဒၣ်ဒီး ဟ့ၣ်ဂံၢ်ဟ့ၣ်ဘါလီၤအသးလၢလံာ်စီဆှံတဆၢညါအံၤ ဒ်သိး အဝဲဒၣ်အသးအနီၢ်ကစၢ်ဒၣ်ဝဲ သုတသးပ့ၤနီၣ်ကစၢ်ယွၤ အဘျုးအဖှိၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်တဂ့ၤအဂီၢ်န့ၣ် ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ စီၤဒၤဝံးအနီၢ်ကစၢ်ဒၣ်ဝဲ မ့ၢ်ပှၤလၢ ထီဘိ မ့ၢ်ပှၤလၢအဆိကမိၣ်ဝဲဒၣ်ကစၢ်ယွၤအဂ့ၤ လၢအတၢ်အိၣ်မူအပူၤန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်စံးထီၣ်ပတြၢၤအယူၢ် 1 အဆၢဖိ 1 န့ၣ် ပာ်ဖျါဝဲဒၣ်, ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒ်န့ၣ်အသိး စံးထီၣ်ပတြၢၤအယူၢ် 5 အဆၢဖိ 1 ပာ်ဖျါစ့ၢ်ကီးဝဲဒၣ်, ယွၤဧၢ, ပာ်ကဲယဆိကမိၣ်တၢ်န့ၣ်တက့ၢ်. ဒ်န့ၣ်အသိး လံာ်စံးထီၣ်ပတြၢၤအယူၢ် 104 အဆၢဖိ 34 စံးစ့ၢ်ကီးဝဲဒၣ်, မ်ယတၢ်ဆိကမိၣ်န့ၣ် ဘၣ်နသးတက့ၢ်, ဒီးယကသးခုလၢယွၤအပူၤလီၤ. လံာ်ထါစံးထီၣ်ပတြၢၤ ပာ်ဖျါထီၣ်ဝဲဒၣ်ထဲလံာ် စီၤဒၤဝံးအနီၢ်ကစၢ်ဒၣ်ဝဲအတၢ်ကွဲးသ့ၣ်တဖၣ် လၢအဝဲဒၣ်စံးထီၣ်ပတြၢၤကစၢ်ယွၤ, ဒီးပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်လၢကစၢ်ယွၤ ဆိၣ်ဂ့ၤအီၤ ဒီးကစၢ်ယွၤဆှၢအီၤလၢအသးသမူအပူၤန့ၣ်လီၤ. ပကထံၣ်ဘၣ်ဝဲဒၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲအတၢ်အိၣ်မူ ကိးဆၢထီၣ်ဒၣ်န့ၣ် ဒ်လံာ်စီဆှံပာ်ဖျါဝဲအသိးန့ၣ် အဝဲဒၣ်ဆိကမိၣ်ဝဲဒၣ်ကစၢ်ယွၤအဂ့ၢ်မ့ၢ်နီၤ. ကိးဆၢထီၣ်ဒၣ်န့ၣ် ဆိကမိၣ်ဝဲဒၣ်ကစၢ်ယွၤအဂ့ၢ် ခီဖျိလၢအဝဲဒၣ်ဆိကမိၣ်ကစၢ်ယွၤအဂ့ၢ်အဃိသတးဒီး သ့ၣ်ညါဘၣ်ဝဲဒၣ်လၢ ကစၢ်ယွၤအဲၣ်အီၤ, ဒီးကစၢ်ယွၤမ့ၢ်ပှၤလၢ အဆိၣ်ဂ့ၤအီၤ, ဒီးကစၢ်ယွၤမ့ၢ်ပှၤလၢအပျၢ်အတၢ်သရူးတၢ်ကမၣ်သ့ၣ်တဖၣ်, ဒီးကစၢ်ယွၤမ့ၢ်ပှၤလၢအဒိကနၣ်အဝဲဒၣ်အတၢ်ထုကဖၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပဝဲဒၣ်သ့ၣ်တဖၣ် ပအိၣ်မူလၢဟီၣ်ခိၣ်တစိၢ်တလီအံၤန့ၣ် ယတတဲလၢပှၤဂၤဒံးဘၣ်မး, ယၤတဂၤလီၤ. ယၤယနီၢ်ကစၢ်ဒၣ်ယဲ, တနံၤတနံၤန့ၣ် ပဆိကမိၣ်တၢ်မနုၤလဲၣ်, တၢ်ကိၢ်တၢ်ဂီၤထဲဒၣ်ထဲ တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်လီၤ. ဒီးယသ့ၣ်နီၣ်ထီၣ်က့ၤဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲ, အဝဲဒၣ်ခီဖျိလၢအဝဲဒၣ်မ့ၢ်ပှၤလၢ ထီဘိန့ၣ်မ့ၢ်ဆိကမိၣ်ကစၢ်ယွၤအဂ့ၢ်အဃိသတးဒီး အဝဲဒၣ်အတၢ်အိၣ်မူန့ၣ် ထီဘိန့ၣ် ကမ့ၢ်တၢ်သူၣ်မံသးမံ တၢ်သူၣ်ခုသးခုလၢအဝဲဒၣ်အဂီၢ်လီၤမ့ၢ်နီၤ. ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ခီဖျိလၢပဆိကမိၣ်ဝဲဒၣ်ဟီၣ်ခိၣ်အဂ့ၢ်, ဟီၣ်ခိၣ်အတၢ်ဘၣ်ထွဲသ့ၣ်တဖၣ်အဃိသတးဒီး တၢ်ကိၢ်တၢ်ဂီၤ ဟီၣ်ခိၣ်အတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဒုး ကအါတလၢဝဲဒၣ်လၢပဂီၢ် လၢမုၢ်မဆါတနံၤညါပတၢ်အိၣ်မူအပူၤန့ၣ်လီၤ. အဃိသတးဒီးဒ် စီၤဒၤဝံး စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢထီဘိ မ့ၢ်ပှၤလၢအဆိကမိၣ်ယွၤအဂ့ၢ် ဒီးရ့လိာ်သးဒီးယွၤ ဒီးအိၣ်မူဒ်ယွၤအတၢ်နဲၣ်လိအီၤအသိးအသိးန့ၣ် ဘၣ်ဆိၣ်ဂ့ၤစ့ၢ်ကီးလၢယွၤ ဒီးဒိးန့ၢ်ဘၣ်တၢ်သူၣ်မံသးမံတၢ်ဆိၣ်ဂ့ၤလၢယွၤအသိး ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢထီဘိ ပကပာ်တ့ၢ်စ့ၢ်ကီးဟီၣ်ခိၣ် အတၢ်ဆိကမိၣ်လၢအမ့ၢ်တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ဒီးပကဆိကမိၣ်စ့ၢ်ကီး ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ဒ်သိးဒီးပကဒိးန့ၢ်ဘၣ်သးတၢ်ဂံၢ်တၢ်ဘါလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ် တၢ်ဂ့ၢ်တၢတဘီလၢစီၤပၤစီၤဒၤဝံးအတၢ်အိၣ်မူ, အဝဲဒၣ်အတၢ်အိၣ်မူအခီၣ်ထံးန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်အတၢ်အိၣ်မူန့ၣ် မၤဒ်ကစၢ်ယွၤအတၢ်ဘၣ်အသး, ဒီးဒ်ကစၢ်ယွၤအကလုၢ်အိၣ်ဝဲအသိးန့ၣ် အဝဲဒၣ်အိၣ်မူထွဲ ဒီးမၤထွဲဝဲဒၣ်, အဃိသတးဒီး အဝဲအတၢ်အိၣ်မူစ့ၢ်ကီးပထံၣ်ဘၣ်လၢဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဖဲလၢအဝဲဒၣ် အတၢ်အိၣ်မူဖဲလၢမ့ၢ်ပှၤကွၢ်သိအဆၢကတီၢ်အခါဒၣ်လဲာ်န့ၣ် သ့ၣ်ညါယွၤ ဒီးပာ်ဒိၣ်ယွၤလၢအတၢ်အိၣ်မူပူၤထီဘိန့ၣ်လီၤ. ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးအဒုၣ်ဒါလၢမ့ၢ်စီၤကၤလံယၤအဆၢကတီၢ်စ့ၢ်ကီး, ခီဖျိလၢအဝဲလဲၤတၢ်လၢကစၢ်ယွၤအဂံၢ်အဘါ, ဒီးမၤနၢၤတၢ်လၢကစၢ်ယွၤအဂံၢ်အဘါစ့ၢ်ကီးန့ၣ်လီၤ. ခီဖျိလၢသ့ၣ်ညါကစၢ်ယွၤအမ့ၢ်အတီ, ဒီးကစၢ်ယွၤလၢ အအဲၣ်အီၤ ကစၢ်ယွၤလၢအအံးက့ၤကွၢ်က့ၤအီၤတဂၤအံၤ လၢလၢပှဲၤပှဲၤအဃိသတးဒီး ပသ့ၣ်ညါဘၣ်စ့ၢ်ကီးလၢအဝဲဒၣ်အတၢ်အိၣ်မူန့ၣ် မၤနၢၤဝဲဒၣ် တၢ်လ့ပစီ ဒီးတၢ်အၢတၢ်သီသ့ၣ်တဖၣ်အံၤ လၢကစၢ်ယွၤအဂံၢ်အဘါစ့ၢ်ကီးန့ၣ်လီၤ. ဒီးအတၢ်အိၣ်မူခံတီၤတတီၤလၢတၢ်အိၣ်မူလၢအခၢၣ်သး အဆၢကတီၢ်န့ၣ် ပထံၣ်ဘၣ်လၢ အဝဲဒၣ်ခီဖျိဒ်အမ့ၢ် ပှၤတဂၤအသိးန့ၣ် ပကထံၣ်ဘၣ်ဝဲဒၣ်ဖဲလံာ် 2 ၡမူၤအ့လး အဆၢဒိၣ် 12 2 ၡမူၤအ့လး အဆၢဒိၣ် ပကထံၣ်ဘၣ်ဝဲဒၣ်လၢဖဲ လံာ် 2 ၡမူၤအ့လး အဆၢဒိၣ် 12 ဆၢဖိ 7 တုၤလၢ 8 န့ၣ် ပထံၣ်ဘၣ်ဝဲဒၣ်လၢ ဒီးစီၤနၤသၣ်စံးဘၣ်စီၤဒၤဝံးန့ၣ်, နဲဒၣ်အံၤ နမ့ၢ်ပှၤကညီအဝဲန့ၣ်တဂၤလီၤ. ယွၤအံၣ်စရ့လးအကစၢ်စံးဒ်အံၤ, ယဖှူနၤစီၤပၤလၢအံၣ်စရ့လးအဖီခိၣ်, ဒီးယမၤပူၤဖျဲးနၤလၢစီၤစီလူးအစုပူၤ, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ် ဆူနသးနါပှၢ်, ဒီးယဟ့ၣ်လီၤနၤလၢအံၣ်စရ့လးဒီးယူဒၤအဟံၣ်, ဒီးစံးကဲၣ်ဆိး, ဒီးယကဟ့ၣ်လီၤနၤဒ်အံၤဒ်နုၤလီၤ. ဒီးနတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး, နမၤတၢ်အၢလၢအမဲာ်န့ၣ် မ့ၢ်အဘၣ်မနုၤလဲၣ်. ပကထံၣ်ဘၣ်ဖဲအံၤ အဝဲဒၣ်အတၢ်အိၣ်မူ ဒ်တၢ်လၢအလိၣ်ဒီးအီၤအသိး ကစၢ်ယွၤဟ့ၣ်န့ၢ်သါအီၤဘၣ်ဆၣ်, တၢ်သူၣ်လီသးကွံလၢအမ့ၢ်ဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ်အံၤ နုာ်လီၤလၢအပူၤအဆၢကတီၢ်န့ၣ် အဝဲဒၣ်မၤတၢ်အၢတၢ်သီ, ဒီးမၤကမၣ်ဘၣ်ယွၤ, ထီဒါဘၣ်ယွၤအတၢ်ဘၣ်သးသ့ၣ်တဖၣ်န့ၣ်လီၤ. ဖဲလံာ် 2 ၡမူၤအ့လး အဆၢဒိၣ် 11 အဆၢဖိ 27 န့ၣ် ပာ်ဖျါဝဲဒၣ်, ဒီးတၢ်လၢစီၤဒၤဝံးမၤဝဲန့ၣ် မ့ၢ်တၢ်အၢလၢယွၤအမဲာ်လီၤ. ခီဖျိလၢအဝဲဒၣ် အတၢ်အိၣ်မူလၢ တၢ်သူၣ်လီသးကွံလၢနုာ်လီၤလၢအပူၤအခါအံၤန့ၣ် ပကထံၣ်ဘၣ်လၢအဝဲဒၣ် မၤကမၣ်ဘၣ်ဝဲဒၣ်ကစၢ်ယွၤ, ဒီးထီဒါဘၣ်ဝဲဒၣ် ကစၢ်ယွၤအတၢ်ဘၣ်သးသ့ၣ်တဖၣ်အံၤ ခီဖျိလၢတၢ်သူၣ်လီသးကွံနုာ်လီၤလၢအပူၤ, ခီဖျိလၢမၤကမၣ်ဘၣ်ဝဲဒၣ် စီၤအူရံယၤအမါ ဒီးမၤသံဘၣ်ဝဲဒၣ်စီၤအူရံယၤအဃိန့ၣ်လီၤ. ပကထံၣ်ဘၣ်ဝဲဒၣ်လၢပဝဲပှၤကညီသ့ၣ်တဖၣ် ဖဲလၢပတၢ်အိၣ်မူ, ဖဲလၢပအိၣ်မူလၢ ဟီၣ်ခိၣ်တစိၤတလီၢ်အံၤအခါန့ၣ် ဟီၣ်ခိၣ်အတၢ်သူၣ်လီသးကွံသ့ၣ်တဖၣ် ထူးန့ၢ်ပသးအါမးစ့ၢ်ကီးန့ၣ်လီၤ. တဘျီဘျီ တၢ်လၢအထူးန့ၢ်ပသးသ့ၣ်တဖၣ်အံၤ ကဲထီၣ်တၢ်အိၣ်မူလၢအလီၤရၢလီၤစၢၤ လၢပဂီၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးပကသ့ၣ်နီၣ်ထီၣ်က့ၤစ့ၢ်ကီးဝဲဒၣ် စီၤပၤစီၤဒၤဝံးအတၢ်အိၣ်မူ အတၢ်အိၣ်မူအခီၣ်ထံး ခီဖျိအိၣ်မူဒ်ကစၢ်ယွၤအတၢ်ဘၣ်သးအသိး, အဃိသတးဒီးကစၢ်ယွၤဆိၣ်ဂ့ၤအီၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ထီၣ်က့ၤအဝဲဒၣ်အတၢ်အိၣ်မူဒ်န့ၣ်အသိး, မ့မ့ၢ်တခီ ပကဟးဆှဲးတၢ်အိၣ်မူလၢအဝဲဒၣ်အတၢ်အိၣ်မူလၢ အခၢၣ်သးအဖးဖီအဆၢကတီၢ်, အဝဲဒၣ်အိၣ်ဒီးတၢ်သူၣ်လီသးကွံဟဲနုာ်လီၤလၢအပူၤ, ဒီးမၤကမၣ်ဘၣ်ကစၢ်ယွၤအဃိသတးဒီးကစၢ်ယွၤ သးဘၣ်အၢအီၤ ခီဖျိလၢအဝဲဒၣ်ထီဒါဘၣ်ယွၤအတၢ်ဘၣ်အသးဒီး အိၣ်မူလၢ တၢ်တကြၢးတဘၣ်လၢကစၢ်ယွၤအဂီၢ်ထံးမဲာ်ညါအဃိန့ၣ်လီၤ. ဒီးအတၢ်အိၣ်မူလၢအလီၢ်ခံကတၢၢ်န့ၣ် မ့ၢ်ဝဲဒၣ်တၢ်အိၣ်မူလၢအလီၢ်ခံကတၢၢ်လၢတၢ်ပီၢ်ယၢ်လီၤသးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်ထါစံးထီၣ်ပတြၢၤ 51, ထါစံးထီၣ်ပတြၢၤအယူၢ် 51 အဆၢဖိ 1 အဆၢဖိ 1 တုၤလၢ 3 န့ၣ် ပထံၣ်ဘၣ်ဝဲဒၣ်လၢ ပာ်ဖျါဝဲဒၣ် ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ် မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်စီစီတက့ၢ်, ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. ပကထံၣ်ဘၣ်ဝဲဒၣ်လၢ ခီဖျိအဝဲဒၣ်သ့ၣ်ညါပီၢ်ယၢ်လီၤသး လၢမၤကမၣ်ဘၣ်ယွၤ, ဒီးထီဒါဘၣ်ယွၤအတၢ်ဘၣ်အသးသ့ၣ်တဖၣ်အဃိသတးဒီး အိၣ်ဒီးတၢ်ပီၢ်ယၢ်လီၤက့ၤသး, ဒီးဃံလၤတၢ်ကမၣ်လၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ခီဖျိတၢ်ပီၢ်ယၢ်လီၤသး ဒီးဃံပျၢ်အတၢ်ကမၣ်အဃိသတးဒီး ပသ့ၣ်ညါဘၣ်စ့ၢ်ကီးလၢကစၢ်ယွၤမ့ၢ်ပှၤလၢအဒိကနၣ်စ့ၢ်ကီး ဒီးတူၢ်လိာ်အီၤလၢခီဖျိလၢအဝဲဒၣ်အိၣ်ဒီးတၢ်ပီၢ်ယၢ်လီၤက့ၤအသးစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲတဘျီ ယသ့ၣ်နီၣ်ထီၣ်က့ၤစ့ၢ်ကီးမ့ၢ်နီၤ, ယနီၢ်ကစၢ်ယမၤကမၣ်ဘၣ်တၢ်ဖးဒိၣ်တခါ, ဘၣ်မနုၤလဲၣ်န့ၣ် တဘျီခါန့ၣ် ဖဲပက့ၤ ယဟဲက့ၤနုာ်မၤသကိးတၢ်ဒီးကီၢ်ပိာ်မုၣ်ကရၢသီသီဒံးခါ, ယၤဒီးယသကိးမုၣ်တဂၤ ပလဲၤဟးဆူ ပဟးဆူစ့ပူၤမ့ၢ်နီၤ, ပဟးဆူစ့ပူၤလၢဟါခီလီၤအဆၢကတီၢ်, ဖဲန့ၣ်ခါန့ၣ်န့ၣ် ပှၤဒိးစဲးကါအဆၢကတီၢ်လီၤမ့ၢ်နီၤ. ပလဲၤဟးလၢစ့ပူၤဒီးပဟးပှ့ၤတၢ် ဒီးတၢ်ခံးန့ၢ်ပှၤ, တၢ်ခံးန့ၢ်ပှၤဒီးပစိာ်တၢ်ဘူးအီၤန့ၣ်ဃၢတစဲးမ့ၢ်နီၤ, ဃၢတစဲးအဃိသတးဒီး ယတဲသကိးမုၣ်ပစိာ်တၢ်ဘူးဃၢ, ယဲယစိာ်တၢ်တကဲ ပဘၣ်က့ၤဆူဝဲၤဒၢန့ၣ်ယံာ်တစဲးမ့ၢ်နီၤ. ဖဲန့ၣ်ခါန့ၣ် ပအိၣ်လၢ RC ကုန်း ဖဲန့ၣ်ဒံးလီၤမ့ၢ်နီၤ. ပဟဲတုၤဖဲန့ၣ်လီၤ, ပဟဲက့ၤတကဲလၢၤဘၣ်မ့ၢ်နီၤ, ပဟဲက့ၤတကဲလၢၤဘၣ်အဃိသတးဒီး ယတဲသကိးမုၣ် ပကကိးစဲးကါ, ပကက့ၤဒိးလၢစဲးကါမ့ၢ်နီၤ. အတဲအ့ ပကက့ၤဒိးစဲးကါ အဝဲတဲန့ၣ်ဒီး ယလဲၤကိးဘၣ်စဲးကါတခိၣ်, ယလဲၤကိးဘၣ်စဲးကါတခိၣ်ဒီး စဲးကါတခိၣ်လၢအသူၣ်ခုသးခု, အသူၣ်ခုသးခုဒီးကဆှၢပှၤလီၤမ့ၢ်နီၤ. ဒီးဖဲလၢယတီၣ်ထီၣ်ယတၢ်ဘူးဝံၤဒီးယကထီၣ်အခါန့ၣ်န့ၣ် ယထံၣ်ဘၣ်ဝဲဒၣ်စဲးကါတခိၣ်န့ၣ် အခီၣ်အိၣ်ဒၣ်တကပၤလီၤ. အခီၣ်တကပၤလီၤ, အဝဲဖီၣ်ဝဲဒၣ် တကပၤန့ၣ် အကၠဲတၢ်ဖိမ့ၢ်နီၤ. တဘျီဃီန့ၣ် ယမၤကမၣ်တၢ်လံ, ကစၢ်ဧၢ ပျၢ်ယတၢ်ကမၣ်, ယဟဲပှဲၤယတဲသကိးတၢ်, ယက့ၤဒိးစဲးကါခါတဘူးလၢၤဘၣ်, ပကမၤဒ်လဲၣ်, ယတဲအီၤန့ၣ် ကွၢ်လၢန့ၣ် အဝဲအခီၣ်အိၣ်တကပၤလီၤ, ပဝဲပခီၣ်လွံၢ်ခီညါ, ပခံဂၤပခီၣ်လွံၢ်ခီညါ, ပကဒိးစဲးကါတခိၣ် အဝဲအခီၣ်တကပၤလီၤ ကဆှၢပှၤ, ယတဒိးလၢၤဘၣ် ယတဲန့ၣ်ဒီး အဝဲတဲ ဒီးနကမၤဒ်လဲၣ် အဝဲတဲန့ၣ်ဒီး စဲးကါတခိၣ်န့ၣ် အဝဲယဲၢ်မံဝဲဒၣ်မ့ၢ်နီၤ, အဝဲသ့ၣ်ညါဝဲဒၣ် လၢယထံၣ်အဝဲအခီၣ်အိၣ်တကပၤလီၤအဃိသတး အဝဲသးတမုာ်ဘၣ်မ့ၢ်နီၤ, အဝဲတဲ အမအံၤ ကျွန်တော့်ခြေထောက်ကိုမြင်လို့ မစီးချင်တော့တာလား တဲ့ အဝဲတဲန့ၣ်ဒီး ယတတဲတၢ်နီတမံၤလၢၤဘၣ်, ယတဲဒၣ်လၢ ယမၤကမၣ်တၢ်လံ, ယမၤကမၣ်တၢ်လံ ယတဲဒၣ်န့ၣ်လီၤ. ဘီယသကိးမုၣ်တဲ, အဝဲတဲ စဲးကါသမါ အဝဲတဲပှၤလၢ အမအံၤ နမ့ၢ်တဒိးယစဲးကါဘၣ်န့ၣ် ယတမၤန့ၢ်တိၢ်ဘၣ်. ယဲန့ၣ်ယမၤအီၣ်ဒၣ် ယယီၢ်စဲးကါဒီးယမၤန့ၢ်တိၢ်လီၤမ့ၢ်နီၤ. ဒီးယတဲသကိးမးဒ် ယဝံသးစူၤလီၤ ပတဒိးလၢၤဘၣ် ပကဟ့ၣ်အီၤတိၢ် ဒ်အဝဲဃ့ပှၤအသိးဒီး ပကစံးဒီး ပကပာ်လီၤပတၢ်ဘူၣ်ဒီး ပကက့ၤဒၣ်ပတၢ်လီၤမး ပကကိးက့ၤလၢအဂၤမ့ၢ်နီၤ. အစဲးကါသမါဒၣ်န့ၣ် အဝဲဃ့ကညးပှၤ ဒိးစဲးခီ ယဒိးန့ၢ် ယယီၢ်န့ၢ်ကၢလီၤတဲ့ ဒိးစဲးခီဝဲတဲ ယၤဒုးယတဒိးလၢၤဘၣ် ယတဲသကိးယတဒိးလၢၤဘၣ်. ယသကိးမုၣ်န့ၣ် အဝဲတဲ မါဧၢတဲ့, အဝဲကစၢ်တဲနၤလၢ န့ၣ်စဒီး ဒီးပကဒိးဒ်လီၤမး အဝဲသးလီၤတိၢ်န့ၣ်တဲ့ အဝဲတဲန့ၣ်, တံၤသကိး ယတဲဝံသးစူၤလီၤ ယဲဒုးယတဒိးလၢၤဘၣ်လီၤ. ပကဃ့အီၤတိၢ်ဒ်သိးအဝဲဃ့ပှၤအသိးဒီး ပကစံးလီၤ ဒီးပကလဲၤကိးက့ၤလၢအဂၤတခါမ့ၢ်နီၤတဲ. ယသကိးမုၣ်န့ၣ် အဝဲတဲ န့ၣ်မး အဝဲတဲန့ၣ်လီၤ ပကထီၣ်န့ၣ်လီၤ အဝဲတဲ. ယတဲစဲးကါသမါ နသးဃ့ပှၤထံလဲၣ် တဲ. တစ်ယောက်ကို 1200 တဲ့ အဝဲတဲ. 1200 ဆို ပကဟ့ၣ်အီၤနီၤ ယတဲယသကိးမုၣ်. ယသကိးမုၣ်တဲဒီးစံးလၢၤဘၣ်. ယဲယထီၣ်တပျီလၢၤဘၣ်. ဒီးယတဲမ့ၢ်စံးဒ်န့ၣ် ဆှၢတုၤပှၤလၢဖိမံစၢ်ဖဲန့ၣ်လီၤမး, ယကပာ်ပှ့ၤတၢ်ကသံၣ်ဖီၣ်ဖဲန့ၣ်ဒီး ပကစံးလီၤဒီးပကကိးက့ၤစဲးကါအဂၤလီၤ ယတဲ. မ့ၢ်စံးဆှၢပှၤဖဲလီၤနီၤ လိာ်ဆှၢပှၤဖဲ ပကပှ့ၤကသံၣ်ဖီၣ် ပတၢ်လဲၤအိၣ်ဒံး ယတဲန့ၣ်. ဒီးဆှၢဃီၤပှၤဖဲန့ၣ်ဒီး ယစံးလီၤလီၤ. အဲၣ်ဒိးဆှၢပှၤ တအဲၣ်ဒိးဆှၢ ယတနၢ်ပၢၢ်လီၤ ယဟ့ၣ်လီၤတိၢ်ဒီးယစံးလီၤ. ယစံးလီၤဒီး ယသကိးမုၣ် အဝဲန့ၢ်ဘၣ်ယၤလီၤ. ဘၣ်မနုၤလဲၣ် အဝဲကဆှၢပှၤ ယတဲဝံသးစူၤလီၤဒီး ယတံၤသကိးယတဲအီၤ ပဝဲပခီၣ်အိၣ်လွံၢ်ခီညါမး အဝဲအခီၣ်အိၣ်တကပၤလီၤ ကဆှၢပှၤ နဒိးပျီဧါ ယတဲအီၤ. နကက့ၤလီၤဒ်ကိးတခါန့ၣ် ကိးစ့တခါန့ၣ် မ့ၢ်လီၤတကူၣ်စီၤပၤန့ၣ် ပကမၤဒ်လဲၣ် ယတဲအီၤန့ၣ်. ဘၣ်ပတဲလိာ်ပသးခံဂၤဝံၤ ယပာ်လီၤတၢ်ဘူၣ်ဒီးယစံးလီၤ ပဟ့ၣ်အီၤတိၢ်ဒီးပစံးလီၤလီၤမးနီၤ. ယသ့ၣ်နီၣ်ထီၣ်က့ၤ ယမၤကမၣ်တၢ်ဖးဒိၣ်လီၤ ယတဲန့ၣ် ပှၤကညီတဂၤအခီၣ်အိၣ်တကပၤလီၤ. ဘၣ်ဒုးပဝဲပကဆ့ၣ်နီၤစဲအံၤလၢအဖီခိၣ်ဒီး ပကမၢအဆှၢပှၤဒုးတဘၣ်ကျဲဘၣ်. ယတဲန့ၣ် ယဘၣ်ပီၢ်ယၢ်လီၤက့ၤသး, ယဘၣ်ဃ့ပျၢ်ယတၢ်ကမၣ် ကစၢ်ယွၤဧၢ ပျၢ်ယတၢ်ကမၣ်, ယမၤကမၣ်ဘၣ်ပှၤအဝဲအံၤ ပှၤအစံးဘၣ်နီၤ, ပှၤအစံးဝဲအံၤ မ့ၢ်ယတၢ်ကမၣ်ဖးဒိၣ်လီၤ. ယတသ့ၣ်ညါအဃိသတးဒီးယကိးဘၣ်လီၤမးနီၤ. အဃိသတးဒီး တဘျီတခီၣ်န့ၣ် ပဝဲဒၣ်သ့ၣ်တဖၣ်န့ၣ်လၢ ပတၢ်အိၣ်မူပူၤန့ၣ် ပတအဲၣ်ဒိးမၤကမၣ်တၢ်ဘၣ်. ဘၣ်ဆၣ်သနာ်က့ဒီး တဘျီခီန့ၣ် ပမၤဘၣ်ဝဲ လၢပတသ့ၣ်ညါဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပတၢ်အိၣ်မူလၢ ပလဲၤခီဖျိဘၣ်အီၤ လၢကစၢ်ယွၤအတၢ်ဆှၢပှၤလၢသးသမူအတၢ်လဲၤအပူၤန့ၣ် ပအိၣ်မူဘၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ် တဂၤတမံၤတဂၤတမံၤလီၤ. ဒ်မုၢ်ထါညါအံၤ ပမၤလိဘၣ်ဝဲဒၣ်စီၤဒၤဝံး အဝဲအနီၢ်ကစၢ်ဒၣ်ဝဲမ့ၢ် ပှၤတဂၤလၢထီဘိန့ၣ် ဆိကမိၣ်ဝဲဒၣ်ကစၢ်ယွၤအဂ့ၢ်အကျိၤသ့ၣ်တဖၣ် ကိးမုၢ်နံၤမုၢ်နၤဒဲး ဒ်လံာ်စီဆှံပာ်ဖျါဝဲအသိး လၢမုၢ်ဆါဆဲးလၢမုၢ်နၤလီၤ. အဝဲဒၣ်ဆိကမိၣ်ဝဲဒၣ်ကစၢ်ယွၤအဂ့ၢ်အသိးန့ၣ် ပကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ထီဘိန့ၣ် ကမ့ၢ်ပှၤသ့ၣ်တဖၣ်လၢဆိကမိၣ်စ့ၢ်ကီးကစၢ်ယွၤအဂ့ၢ်အကျိၤသ့ၣ်တဖၣ်, ဒီးပကသ့ၣ်ညါက့ၤ ကစၢ်ယွၤအတၢ်မၤဂ့ၤ ဒီးကစၢ်ယွၤအတၢ်ဆှၢပှၤ အဂ့ၢ်ဒ်အံၤ ပတၢ်အိၣ်မူန့ၣ် ပတလၢတပှဲၤနီတဂၤဘၣ်, ပလီၤတူာ်လီၤကာ်လၢပတၢ်အိၣ်မူအပူၤထီဘိတဘိယူၢ်ဃီလီၤ. မ့တမ့ၢ်ဘၣ်လၢပပျဲကစၢ်ယွၤအသးမုၢ်စီဆှံလၢအဆှၢပှၤ ဒီးလဲၤတၢ်ဒီးပှၤဘၣ်ဒီး ပအိၣ်မူပလဲၤဒၣ်တၢ်တသ့ဘၣ်. ထံဖဲမကၢၤပလံာ်ထါသးဝံၣ်စံးဝဲအသိး ယွၤအိၣ်ဝဲသကူစါနၤ ကွၢ်လီၤပှၤ ဒီးကစၢ် ပှၤကညီအတၢ်မၤခဲလၢာ်န့ၣ် ကစၢ်ယွၤထံၣ် တချုးလၢပကတိၤတၢ်ထီၣ်ဖျၢၣ်ဒံးဘၣ်န့ၣ် ကစၢ်ယွၤသ့ၣ်ညါဘၣ်စၢၤဝဲအသိးန့ၣ် ပတၢ်အိၣ်မူအက့ၢ်အလဲခဲလၢာ် ကစၢ်ယွၤသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး လၢမုၢ်ထါညါအံၤ လၢတၢ်ကတိၤတအါတစှၤဘၣ်အပူၤ ပကသ့ၣ်နီၣ်ထီၣ်က့ၤ လံာ်ထါစံးထီၣ်ပတြၢၤအယူၢ် 103 အဆၢဖိ 1 တုၤလၢ 2 လၢအပာ်ဖျါဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤသ့ၣ်တဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤအသိးန့ၣ်, ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး ပကသ့ၣ်နီၣ်ထီၣ်က့ၤယွၤအတၢ်မၤဂ့ၤ, ဒီးယွၤအတၢ်ဆှၢပှၤလၢသးသမူအတၢ်လဲၤ ကိးဆၢတီၢ်နၣ်ရံၣ်ဒဲး, ဒီးပကစံးထီၣ်ပတြၢၤမၤလၤကပီၤက့ၤအီၤ လၢပလီၢ်ပကျဲပသနၢၣ်ဒၣ်ဝဲတက့ၢ်. တၢ်ဘျုး.